နၤလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြးနီၤ, တနၤညါယအိၣ်ဒီးတၢ်ကစီၣ်ဖုၣ်ကိာ်တခါနီၤ, တၢ်ကစီၣ်တခါအံၤဒုးကဲထီၣ်သးလၢကီၢ်ကၠီၣ်တဲၣ်အပူၤန့ၣ်နီၤ, ဘၣ်ဃးဒီးလၢ ယိၤမုၣ်ဖိတဂၤနီၤ, အဝဲမ့ၢ်ပှၤပိာ်မုၣ်တဂၤလၢဒိၣ်တၢ်ဂ့ၤမးနီၤ, ဘၣ်ဆၣ်သနာ်က့အီၤဒီး အစုန့ၣ်အိၣ်တပၤလီၤနီၤ. တၢ်ဂ့ၢ်တၢ်ကျိၤ drama တခါအံၤန့ၣ် ကဲထီၣ်သးသ့ဒ်လဲၣ်နီၤ, ကဲထီၣ်သးလၢတၢ်ပိာ်ခွါအိၣ်ဝဲဒၣ်တဂၤနီၤ, အဝဲမၤတၢ်တပူၤဃီလီၤနီၤ, အဝဲမၤသးဒ်သိးလၢအကွၢ်ဂ့ၤဝဲဒၣ်တၢ်ပိာ်မုၣ်လၢအစုအိၣ်တကုာ်တဂၤန့ၣ်မး, ကွၢ်ဝဲဒၣ်ဂ့ၤလီၤဒီး ဆှၢန့ၢ်ဝဲဒၣ် message နီၤ, ယိၤတဲဝဲဒၣ်န့ၣ် ทางเชิงชู้สาว နီၤ, ဘၣ်ဃးဒီးလၢ ဘၣ်သးမၤနၤဒ်န့ၣ်မးနီၤ, ကွၢ်နၤဂ့ၤနီၤ, ဘၣ်သးမံဃုာ်ဒီးနၤဒ်န့ၣ်, ဘၣ်ဆၣ်သနာ်က့တၢ်ပိာ်မုၣ်တဂၤန့ၣ် တဂဲၤဃုာ်ဒီးအီၤဘၣ်နီၤ. တုၤလၢတၢ်ပိာ်မုၣ်တဂၤန့ၣ် တဂဲၤဃုာ်ဒီးအီၤဘၣ်ဘျီလၢ အဝဲသးတမုာ်ဘၣ်နီၤ. ဝံၤလီၤန့ၣ် အဝဲဆီတလဲက့ၤအတၢ်ကတိၤ, ကဲထီၣ်က့ၤဝဲဒၣ်လၢ ဘူလံၣ်နီၤ, ဘူလံၣ်န့ၣ် တၢ်ကတိၤဒုၣ်ဒွဲၣ် တၢ်ကတိၤတဲဆါကကန့ၣ်မးနီၤ, အဝဲတဲဆါဝဲဒၣ်တၢ်ပိာ်မုၣ်တဂၤန့ၣ် ယိၤတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ် ယံာ်ဝဲဒၣ် 2 နံၣ်ညါနီၤ, တဲဝဲဒၣ်ကိးမံၤကိးက့လီၤ. တဲဝဲဒၣ်လၢနၤန့ၣ် နဒိၣ်တၢ်ဒီးတဂ့ၤယဘၣ်, နစုဒုးအိၣ်တပၤလီၤ, နသွံၣ်ဒိၣ်သံကန့ၣ်မးနီၤ. လၢအဝဲတခါန့ၣ် တဲဝဲဒၣ် လၢနဟံၣ်လၢနဃီန့ၣ်မး တၢ်ပိာ်မုၣ်တဂၤန့ၣ် အိၣ်ဟးယဲမ့ၢ်ဧါ, တၢ်လၢဟးယဲန့ၣ် မူခိၣ်မ့ၢ်စူၤလီၤဖဲလဲၣ်ဘျီလဲၣ်န့ၣ် ထံကဒိၣ်ထီၣ်နီၤ, တဲဝဲဒၣ်နဒၢးနဟံၣ်နဃီထံမ့ၢ်ဒိၣ်ထီၣ်န့ၣ် နကကၠီၤတၢ် နဃၢၤသ့ဒ်လဲၣ်နီၤ, တၢ်ဘူၣ်တၢ်စၢၤသ့ၣ်တဖၣ်န့ၣ်မး နစုအိၣ်တပၤလီၤန့ၣ် အဝဲတဲနးဝဲဒၣ်ကိးမံၤကိးက့လီၤ. တၢ်ပိာ်မုၣ်ဖိတဂၤန့ၣ် မ့ၢ်ပှၤတဂၤလၢ မၤလိလံာ်န့ၣ် ခိၣ်နူာ်ဂ့ၤမး, ဘၣ်ဆၣ်သနာ်က့ဟီဒီး ဘၣ်ပတုာ်ကွံာ်တၢ်မၤလိမး, ထီၣ်ကၠိတကဲလၢၤဘၣ်, သူၣ်ဘၣ်ဒိသးဘၣ်ဒိဒိၣ်မးနီၤ, ခီဖျိလၢတၢ်ပိာ်ခွါတဂၤန့ၣ် အတၢ်တဲနးအီၤ တုၤဒၣ်လဲာ်လၢဘၣ်လဲၤအိၣ်ဝဲဒၣ်ကသံၣ်သရၣ် မၢကသံၣ်သရၣ်န့ၣ် ကူစါယါဘျါက့ၤအီၤ. တၢ်လၢခဲခဲအံၤန့ၣ် ယိၤကီၢ်န့ၣ် တမူတကိးသ့ၣ် တၢ်ကတိၤဒုၣ်ဒွဲၣ်သ့ၣ်တဖၣ်န့ၣ် ပှၤမၤသံလိာ်သးအါမးနီၤ, လၢပှၤကၠိဖိသ့ၣ်တဖၣ်အကျါန့ၣ် တနီၤနီၤတမူတကိးတဲနးအီၤဘျီဒီး ယံာ်ထီၣ်ယံာ်ထီၣ်လီၤ ဘၣ်ဒိဝဲဒၣ်အသူၣ်အသး, တနီၤနီၤန့ၣ် မၤသံလီၤက့ၤသး. တၢ်ပိာ်မုၣ်တဂၤဂ့ၤလၢအတမၤသံလိာ်သးဘၣ်နီၤ, အဝဲအိၣ်ဒံးဒီးအဟံၣ်ဖိဃီဖိလၢတၢ်ဟ့ၣ်ဂံၢ်ဟ့ၣ်ဘါအီၤနီၤ. တၢ်ပိာ်ခွါတဂၤန့ၣ် လၢအဝဲတဲဆါကတိၤဒုၣ်ဒွဲၣ်ဝဲတၢ်ပိာ်မုၣ်တဂၤအံၤန့ၣ် ခဲခဲန့ၣ် ပှၤနီၢ်ဟးထီၣ်ကွံာ်အီၤလံ. ဘၣ်ဆၣ်သနာ်က့ လၢတၢ်ပိာ်မုၣ်တဂၤအံၤ အဟံၣ်ဖိဃီဖိအမိၢ်အပၢ်န့ၣ် ဒုးတူၢ်ဝဲဒၣ်တန့ၢ်ဘၣ်မးနီၤ, တဲဝဲဒၣ်လၢကတၢၢ်ဝဲဒၣ်ဆူပၢၤကီၢ်နီၤ, เอาให้ถึงที่สุดနီၤ, ကဘၣ်ဒုး ပကတဲလၢ เชือดไก่ให้ลิงดู မး, ကဘၣ်မၤတုၤလၢတၢ်ပိာ်ခွါတဂၤန့ၣ် လီၤပဲလီၤနီၤ. နီၢ်ကီၢ်န့ၣ် ပှၤကညီစုတိၤဧါ, ပှၤကညီမဲာ်တကျ့ဧါ, မဲာ်ဘျီၣ်ဂၤန့ၣ် နတလိၣ်လဲၤကတိၤဒုၣ်ဒွဲၣ်အီၤဘၣ်နီၤ. ပှၤကညီကိးဂၤဒဲးအိၣ်ဒီးအသူၣ်အသးနီၤ. မ့မ့ၢ်လၢပိာ်မုၣ်အပၢ်ဃီန့ၣ် ဟဲထီၣ်ကတိၤဒီးစံးဘျုးစံးဖှိၣ်က့ၤပှၤလၢဂဲၤလိာ်ကွဲ social media သ့ၣ်တဖၣ်န့ၣ်မး, တဲဝဲဒၣ်လၢ ဘၣ်စံးဘျုးစံးဖှိၣ်က့ၤနသုဒိၣ်မး လၢနသုဟ့ၣ်ဂံၢ်ဟ့ၣ်ဘါပဟံၣ်ဖိဃီဖိနီၤ. ဒီးတၢ်ကတိၤသ့ၣ်တဖၣ်လၢပှၤဟ့ၣ်ဂံၢ်ဟ့ၣ်ဘါဝဲန့ၣ်ဒီး လၢ message အပူၤဧါ သ့ၣ်တဖၣ်န့ၣ်ဒီး သးဟံးန့ၢ်ဝဲဒၣ်တနီၤဒီးသးလဲၤဖးဂ့ၤဝဲဒၣ်သးဖိမုၣ်, ခဲခဲသးဖိမုၣ်န့ၣ် အသူၣ်အသးန့ၣ် ဟဲက့ၤဂ့ၤထီၣ်က့ၤဝဲဒၣ်တနီၤလံ. ဒီးတဲဝဲဒၣ်ပဟံၣ်ဖိဃီဖိဒီး ပကတၢၢ်အီၤတုၤလၢအလီၤဘျးလီၤမး. အဝဲမ့ၢ်တၢ်ကစီၣ်ဖုၣ်ကိာ်တမူတကိးသ့ၣ်နီၤ, စုတူာ်ခီၣ်ကၢ်မ့ၢ်ဂ့ၤန့ၣ် နမ့ၢ်ထံၣ်ဒီးအိၣ်အဃဲးမးနီၤ, နတလိၣ်လဲၤတဲဆါလိာ်သးဘၣ်. နကွၢ်အီၤဂ့ၤဒီး နလဲၤစးအဲၣ်အီၤ အဝဲကွၢ်နၤတဂ့ၤဘၣ်ဒီး နအိၣ်အဃဲးသ့နီၤ. နကွၢ်အီၤဂ့ၤ အဝဲတမၤဃုာ်နၤဘၣ် နလဲၤတဲဆါအီၤယဲန့ၣ် အတ okay ဘၣ်မးနီၤ. Okay, အဝဲမ့ၢ်တၢ်ကစီၣ်ဖုၣ်ကိာ်လၢတနၤညါအံၤနီၤ တမူတကိးသ့ၣ်, တၢ်ဘျုး.